ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလီၤခိၣ်ချၢခဲလၢာ်လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤမ့ၢ်ယတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. ဒီးတကတီၢ်ညါအံၤ ယသးအိၣ်ဟဲပဲာ်ထံနီၤဖးဘၣ်ဃးဒီးတၢ်အိၣ်သး တဆံးတက့ၢ်သၢခါ, တၢ်တၢတခါန့ၣ် ဘၣ်ဃးဝဲဒီးသုးက့တဘ့ၣ်ဘၣ်တဘ့ၣ် ပှၤလၢအဝဲဒိၣ်ထီၣ်ဘၣ်လၢ အဝဲသုးက့တဘ့ၣ်ဘၣ်တဘ့ၣ်အဟီၣ်ကဝီၤပူၤ, ဒီးပှၤလၢအဆီၣ်ထွဲတၢ်သ့ၣ်တဖၣ်, ပှၤလၢအဟ့ၣ်ဂံၢ်ဟ့ၣ်ဘါဘၣ်ဃးဒီးပှၤလၢအဒုးတၢ်ယၤတၢ်သ့ၣ်တဖၣ် အတၢ်အိၣ်သးတၢတခါ, ခံခါတခါဃီန့ၣ် ဘၣ်ဃးဝဲဒီးဖု သုးခိၣ်ကျၢၢ်ဘီကၠီၣ်ဟဲဒီးသုးခိၣ်ကျၢၢ်နၢၤဒါခံဂၤဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် အတၢ်လီၤဆီလိာ်သးအိၣ်ဒ်လဲၣ်, ဒီးတၢ်သၢခါတခါဃီန့ၣ် ဘၣ်ဃးဝဲဒီးပှၤလၢအဆီၣ်ထွဲဝဲဒၣ် အဝဲဘၣ်ဃးဒီးပှၤလၢအဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်အဂီၢ် လၢကီၢ်သူလ့ၤသုးမုၢ်ဒိၣ်တကပၤမ့ၢ်ဂ့ၤ, ဒီးလၢအဝဲ KNLA လၢဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်, လီၤဆီဆီဒၣ်ပှၤလၢအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ကြၢးအိၣ်ဒီးတၢ်ပလီၢ်ပသူၣ်ပလီၢ်သးန့ၣ် မ့ၢ်ဒၣ်ယတၢ်ဟဲ အဝဲပဲာ်ထံနီၤဖးဒီး ဟ့ၣ်ပလီၢ်ဘၣ် အဝဲသ့ၣ်တဆံးတက့ၢ်လၢတကတီၢ်ညါအံၤန့ၣ်လီၤ. ဒီးခဲခဲအံၤန့ၣ် ယကလဲၤလၢတၢ်တၢတခါ တၢ်တၢတခါန့ၣ် ယအဲၣ်ဒိးတဲဒ်အံၤ, ပှၤတနီၤနီၤဒုးကဒိၣ်ထီၣ်ဘၣ်လၢသုးက့တၢဟီၣ်ကဝီၤပူၤ, တနီၤလၢသုးက့ခံဟီၣ်ကဝီၤပူၤ, တနီၤလၢသုးက့သၢဟီၣ်ကဝီၤပူၤ, တနီၤလၢသုးက့လွံၢ်ဟီၣ်ကဝီၤပူၤ, တနီၤလၢသုးက့ယဲၢ်, တနီၤလၢသုးက့ဃု, တနီၤလၢသုးက့နွံ ဒီးပှၤလၢအဒိၣ်ထီၣ်ဘၣ်လၢသုးက့တဘ့ၣ်ဘၣ်တဘ့ၣ်အဟီၣ်ကဝီၤပူၤဒီး အတၢ်ဘၣ်ထွဲလိာ်သးအိၣ်ဒီးအတၢ်သူၣ်ဆူၣ်သးဂဲၤ အတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် ကဘၣ်ထွဲဝဲလၢသုးက့တဘ့ၣ်ဘၣ်တဘ့ၣ်အဟီၣ်ကဝီၤပူၤ, ဒီးလၢသုးက့တဘ့ၣ်ဘၣ်တဘ့ၣ်အဟီၣ်ကဝီၤပူၤန့ၣ် ကအိၣ်ဝဲဒီးပှၤဖီၣ်တၢ်စုကဝဲၤသ့ၣ်တဖၣ်လၢအမ့ၢ်ဝဲဒၣ် KNDO မ့ၢ်ဂ့ၤ, KNLA မ့ၢ်ဂ့ၤ, ဒီးသုးက့တနီၤနီၤကအိၣ်ဝဲဒၣ် PC မ့ၢ်ဂ့ၤ, အဝဲ DKBA မ့ၢ်ဂ့ၤ, ဒီး BGF မ့ၢ်ဂ့ၤ, ဒီး KNU NCA မ့ၢ်ဂ့ၤ ကအိၣ်ဝဲ ဒီးပှၤတနီၤနီၤဃီန့ၣ် ကဒိၣ်ထီၣ်ဘၣ်လၢ PC ကျါ, တနီၤကဒိၣ်ဘၣ်လၢ DKBA ကျါ, တနီၤကဒိၣ်ဘၣ်လၢ BGF အကျါ, တနီၤကဒိၣ်ထီၣ်ဘၣ်လၢ NCA ကျါ, တနီၤဒိၣ်ထီၣ်ဘၣ်လၢ KNDO ဟီၣ်ကဝီၤပူၤ, KNLA ဟီၣ်ကဝီၤပူၤဒီး အတၢ်ဘၣ်ထွဲလိာ်သးကအိၣ်ဝဲ, အတၢ်သူၣ်အိၣ်သးအိၣ်ဒီးကအိၣ် ကဘၣ်ထွဲလိာ်သးကအိၣ်ဝဲ, ကသူၣ်အိၣ်သးအိၣ်ဝဲလၢ KNDO လီၤ, KNLA လီၤ, PC လီၤ, DKBA လီၤ, BGF လီၤ, တၢ်အိၣ်သးန့ၣ်ကလဲၤသးကန့ၣ် လၢတၢ်န့ၣ်အဃိန့ၣ်န့ၣ် ပှၤတနီၤနီၤကဆီၣ်ထွဲဝဲဒၣ်လၢ PC လီၤ, တနီၤကဆီၣ်ထွဲဝဲဒၣ်လၢ DKBA လီၤ, တနီၤကဆီၣ်ထွဲဝဲဒၣ်လၢ BGF လီၤ, တနီၤကဆီၣ်ထွဲဝဲဒၣ်လၢ KNDO လီၤ, တနီၤကဆီၣ်ထွဲဝဲဒၣ်လၢ KNLA လီၤ, တနီၤကဆီၣ်ထွဲဝဲလၢကီၢ်သူလ့ၤ Army လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢယအဲၣ်ဒိးတဲဒီးပဲာ်ထံနီၤဖးပၠးဝဲဒၣ်ပှၤလၢအဆီၣ်ထွဲတၢ်သ့ၣ်တဖၣ် ဒ်ဒီး ပသုတလီၤဘှံးခီလီလီတဂ့ၤ, အသုတလၢာ်ဂီၤတၢ်ဆၢကတီၢ်တဂ့ၤ, ဒီးပသု ပကတဲလဲၣ် ပသုတလၢာ်ဂီၤခီလီလီ ပဘူၣ်ဖိစ့ဖိတဂ့ၤ, တၢ်ဆၢကတီၢ်သုတလၢာ်ဂီၤခီလီလီန့ၢ်ပှၤတဂ့ၤန့ၣ် ယသးအိၣ်ပဲာ်ထံနီၤဖးပၠးဒ်အံၤ, ဒ်သိးယၤ ယဲဒၣ်ယမ့ၢ်ပှၤလၢသုးက့လွံၢ်တကပၤ, လၢသုးက့လွံၢ်န့ၣ် DKBA တအိၣ်ဘၣ်, BGF တအိၣ်ဘၣ်, PC တအိၣ်ဘၣ်, အိၣ်ဒၣ်ထဲဒၣ်လၢဒၣ် KNLA ဒီး KNDO လီၤ, ဒီး NCA KNLA ဃီန့ၣ် အိၣ်ဝဲဒၣ်လၢဒၣ် သုးရ့ၣ် 10, သုးရ့ၣ် 11, သုးရ့ၣ် 12, သုးရ့ၣ် 203, ဒီး KNDO ဃီန့ၣ် သုးရ့ၣ် 7, ဒီးခဲခဲအံၤဃီန့ၣ် အိၣ်ထီၣ်က့ၤဝဲဒၣ်ဒီး ကီၢ်သူလ့ၤ Army ကီၢ်သူလ့ၤသုးမုၢ်ဒိၣ်, ကဲ ပှၤမ့ၢ်တဲဝဲဒၣ်လၢသုးက့လွံၢ်န့ၣ် ပှၤမ့ၢ်တဲဝဲဒၣ် သုးက့လွံၢ်န့ၣ် ဟိဂဲၤဖံးမၤ ဂဲၤလိာ်တၢ်လၢအပှၤကလုာ်အဂီၢ်လီၤ. ဒုးတၢ်ယၤတၢ်လၢအပှၤကလုာ်အဂီၢ်လီၤ. အတၢ်အိၣ်ဆၢထၢၣ်ဝဲန့ၣ် အိၣ်ဆၢထၢၣ်ဝဲဒ်သိးဒီးလီၢ်ခၢၣ်သး ပာ်ပနီၣ်န့ၢ်အီၤလီၤ. ဆၢထၢၣ်ဝဲဂုၤဂုၤကျၢၤကျၢၤဒ်သိးဒီး လီၢ်ခၢၣ်သး ဟ့ၣ်မူဟ့ၣ်ဒါအဝဲသ့ၣ်ဒ်သိးလီၤ. နာ်က့န့ၣ် မ့မ့ၢ်ယၤဃီန့ၣ်န့ၣ် ခီဖျိလၢယအိၣ်လၢသုးက့လွံၢ်တကပၤဃီန့ၣ် ပှၤမ့ၢ်တဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကွၢ်တၢ်အိၣ်သး, ပှၤဖဲလဲၣ်တဒူၣ်လဲၣ် ကြၢးလၢယဆီၣ်ထွဲလဲၣ်, ပှၤဖဲလဲၣ်တဒူၣ်တကြၢးယဆီၣ်ထွဲဘၣ်လဲၣ်န့ၣ် ယသ့ၣ်ညါယနီၢ်ကစၢ်ဒၣ်ယဲန့ၣ် အခီပညီ ယဆၢတဲာ်ဒၣ်ဝဲသ့ ဒီးယဆၢတဲာ်ဒၣ်ဝဲဘၣ်, ယကွၢ်ဒၣ်ဝဲ ယကနၣ်ဒၣ်ဝဲ ယသ့ၣ်ညါ ပှၤဖဲလဲၣ်တဖုလၢကြၢးလၢယ အခီပညီဃီန့ၣ် ယတၢ်ဆီၣ်ထွဲအံၤ သုတလၢာ်ဂီၤခီလီလီ ယဘူၣ်ယစ့တဂ့ၤဒီး ယသုတလီၤဘှံးခီလီလီတဂ့ၤဒီး သုတလၢာ်ဂီၤခီလီလီတၢ်ဆၢကတီၢ်လၢယဂီၢ်တဂ့ၤန့ၣ် ယကဘၣ်ဆီၣ်ထွဲမတၤတဖုလဲၣ်န့ၣ် ယသ့ၣ်ညါ. ပှၤလၢအဂဲၤဆၢထၢၣ် ဂဲၤလီၤတၢ်လၢအပှၤကလုာ်အဂီၢ် တီတီလိၤလိၤ, ဒ်သိးဒီးကီၢ်ခိၣ်စီၤဘးအူကၠံဒါလီၤဝဲတၢ်ကတိၤလွံၢ်ထံၣ်လၢအကမ့ၢ်ဝဲဒၣ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤန့ၣ် ပှၤဖဲလဲၣ်တဖုလဲၣ်န့ၣ် ယကွၢ်ယသ့ၣ်ညါဒီး ကြၢးယဆီၣ်ထွဲမတၤတဖုလဲၣ်န့ၣ် အိၣ်က့ၤတၢ်လၢယစုပူၤဒၣ်ယဲ, ဒ်န့ၣ်အသိးလီၤ. မ့မ့ၢ်ပှၤလၢအဒိၣ်ထီၣ်ဘၣ်လၢ PC ဟီၣ်ကဝီၤပူၤခီမး, PC န့ၣ် အဖီတၢၣ်န့ၣ်အိၣ်ဖဲလဲၣ်, PC ဒၢးတၢ်လၢမတၤအဂီၢ်လဲၣ်. ယမ့ၢ်ဆီၣ်ထွဲဘၣ်ဖုး PC န့ၣ် ယတၢ်ဆီၣ်ထွဲ ယဘူၣ်ဖိစ့ဖိ လၢယထုးထီၣ် လၢယကရၢကရိ လၢပှၤဂၤဆီၣ်ထွဲ လၢယဟးထၢၣ်လၢပှၤဂၤအအိၣ်, ဒီးတၢ်ဆၢကတီၢ်လၢယမၤလၢာ်ဂီၤ ဒီးတၢ်လီၤဘှံးလီၤတီၤလၢယတူၢ်ဆါခီၣ်ဆါသး အတၢ်ကဲဘျုးကဲဖှိၣ်န့ၣ် ကလဲၤကဲဘျုးလၢမတၤအဂီၢ်လဲၣ်. ကလဲၤကဲဘျုးဝဲဒၣ်ပှၤလၢမၤသကိးတၢ်ဒုၣ်ဒါသ့ၣ်တဖၣ်အဂီၢ်န့ၣ်, ယမ့ၢ်ဒိၣ်ထီၣ်ဘၣ်လၢ BGF အဟီၣ်ကဝီၤပူၤ ယကထံၣ်ဝဲ BGF အတၢ်ဟူးတၢ်ဂဲၤအတၢ်ဖံးတၢ်မၤအံၤဂ့ၤလီၤ. BGF အဖီတၢၣ်န့ၣ်အိၣ်ဖဲလဲၣ်, BGF ဒၢးတၢ်လၢမတၤအဂီၢ်လဲၣ်, BGF အလီၢ်ခံန့ၣ်အိၣ်ဒီးမတၤလဲၣ်. BGF အလီၢ်ခံန့ၣ်အိၣ်ဝဲဒၣ်ဒုၣ်ဒါသုးမီၤစိရိၤဖီပျံၤအီၤ, ယမ့ၢ်ဆီၣ်ထွဲဘၣ်ဖုး BGF န့ၣ် ကျိၣ်ဖိစ့ဖိလၢယဟးကရၢကရိလၢပှၤဂၤ, ပှၤဂၤယိာ်ဃီ 10 ဂ့ၤ 20 ဂ့ၤ 30 ဂ့ၤ တပီၢ်ဂ့ၤ, ယမ့ၢ်ဆီၣ်ထွဲဘၣ်ဖုးပှၤ ဒ်အမ့ၢ်ဝဲဒၣ် BGF တၢ်န့ၣ်, ယတၢ်ဆီၣ်ထွဲန့ၣ် ကလဲၤကဲဘျုးကဲဖှိၣ်ဝဲဒၣ်လၢ ပှၤလၢမၤသကိးတၢ်ဒီးဒုၣ်ဒါသ့ၣ်တဖၣ်အဂီၢ်, ပကကွၢ်ဒါက့ၤအဘီကတၢၢ်ဒ်ဒီးပသုးခိၣ်ဒီဘိသးန့ၣ်, အဝဲအတၢ်ဘၣ်ဒိန့ၣ် တမ့ၢ်တၢ်ဘၣ်ဒိဆံးဆံးဖိဘၣ်. အဝဲပှၤဆှၢပၠးယၤတၢ်ဂီၤန့ၣ် အချၢဃံဒီးအခိၣ်သးဃံန့ၣ် ဘၣ်ဒိဝဲဒၣ် ကွၢ်တဘူၣ်ဘၣ်. ပမ့ၢ်ကွၢ်က့ၤထံထံန့ၣ် မ့ၢ်ဝဲဒၣ်ပပှၤကလုာ် သုးခိၣ်ဒီဘိပှၤကညီဒီး နာ်က့မၤပယီၤအတၢ်မၤ, အဝဲအတၢ်ဒုးအတၢ်ဟ့ၣ်လီၤသး အတၢ်တူၢ်ဆါခီၣ်ဆါသးဝဲအံၤန့ၣ် ဒုးဝဲလၢမတၤအဂီၢ်လဲၣ်. ဒုးဝဲဒၣ်ဒ်သိးဒီး ခိၣ်နၢ်သ့ၣ်တဖၣ်ကကဲဒိၣ်ကဲထီထီၣ်အဂီၢ် ဒုးတူၢ်ဆါခီၣ်ဆါသး တူၢ်ဆါန့ၢ်ဝဲဒၣ်လၢ အဝဲဒုၣ်ဒါသ့ၣ်တဖၣ် ကမၤဟါမၢ်ဝဲဒၣ်ပဝဲပှၤကညီဖိတကလုာ်အံၤ, ပယီၤသုးမီၤစိရိၤ ကမၤဟါမၢ်ဝဲဒၣ်ပဝဲပှၤကညီဖိတကလုာ်အံၤ. ကဲ ယမ့ၢ်ဆီၣ်ထွဲဘၣ်ဖုး ပှၤဝဲန့ၣ်န့ၣ် ပှၤလၢအဒုးတၢ်ဒ်သိးအံၤတဖုန့ၣ် ယတၢ်ဆီၣ်ထွဲန့ၣ် အကလဲၤကဲဘျုးဖဲလဲၣ်. တၢ်ဆၢကတီၢ်လၢယသူဝဲန့ၣ် ကလၢာ်ဂီၤလၢမနုၤအဂီၢ်လဲၣ်. လၢတၢ်န့ၣ်အဃိဒီး ပှၤလၢအဒိၣ်ထီၣ်ဘၣ်လၢ PC ကျါမ့ၢ်ဂ့ၤ, BGF ကျါမ့ၢ်ဂ့ၤ, DKBA ကျါမ့ၢ်ဂ့ၤ, KNDO ကျါမ့ၢ်ဂ့ၤ, KNLA ကျါမ့ၢ်ဂ့ၤ, PC ကျါမ့ၢ်ဂ့ၤ, NCA ကျါမ့ၢ်ဂ့ၤ, ပဆီၣ်ထွဲတၢ်န့ၣ် မ်ပကကွၢ်အီၤဒီး ပှၤဖဲလဲၣ်တဖုလဲၣ်လၢ အဂဲၤဆၢထၢၣ်တီတီလိၤလိၤလၢအိၣ်ဒီးအဖီတၢၣ်လၢတၢ်ကမၤန့ၢ်က့ၤ ထံသဘျ့ကီၢ်သဘျ့ တၢ်ကမၤန့ၢ်က့ၤကညီဖိအကီၢ်, ကီၢ်ဝဲအံၤန့ၣ် ကဘၣ်တၢ်သ့ၣ်ညါပာ်ပနီၣ်အီၤလၢ မ့ၢ်ဒၣ်ကညီအကီၢ်လီၤန့ၣ်, အန့ၣ်မးဒီး ပကဆီၣ်ထွဲအီၤန့ၣ် မ့ၢ်ဒၣ်ယတၢ်ဟဲ ဒုးသ့ၣ်ညါနၢ်ပၢၢ်ဘၣ်ပှၤလၢအဆီၣ်ထွဲဒၣ်ယပှၤကလုာ်ကညီဖိလၢအသူၣ်ဆူၣ်သးဂဲၤဆီၣ်ထွဲအပှၤကလုာ်သ့ၣ်တဖၣ်န့ၣ် အသုတလီၤဘှံးခီလီလီတဂ့ၤ, တၢ်ဆၢကတီၢ်သုတလၢာ်ဂီၤခီလီလီတဂ့ၤ, ဘူၣ်ဖိစ့ဖိအသုတဆူၣ်ဂီၤခီလီလီတဂ့ၤန့ၣ် မ့ၢ်ဒၣ်ယတၢ်ဟဲ ပာ်ဖျါထီၣ်တၢ်ပဲာ်ထံနီၤဖးဒီးတၢ်ဟ့ၣ်ပလီၢ် ဒီးတၢ်သ့ၣ်ညါနၢ်ပၢၢ်တဆံးတက့ၢ်လၢတကတီၢ်ညါအံၤန့ၣ်လီၤ. တၢ်ဒုးတခါ တၢ်ခံခါတခါန့ၣ် ယကလဲၤဝဲဒၣ်လၢ ဖုသုးခိၣ်ကျၢၢ်ဘီကၠီၣ်ဟဲ ဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army ဒီးသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army ဝဲန့ၣ် အတၢ်လီၤဆီလိာ်သးအိၣ်ဒ်လဲၣ်န့ၣ် ယကပဲာ်ထံနီၤဖး ယနီၢ်ကစၢ်ဒၣ်ယဲတဂၤ ယကပဲာ်ထံနီၤဖး ပျးပှၤလၢအကွၢ်လၢကလံၤကျါတဆံးတက့ၢ်. ယမ့ၢ်ပဲာ်ထံနီၤဖးဘၣ်ဃးဒီးဖုဘီအဂ့ၢ်အကျိၤန့ၣ် ကလဲၤဘၣ်ထွဲလိာ်သးဒီးသုးက့ယဲၢ်တဆံးတက့ၢ်. နာ်က့ယတတဲအၢတဲသီသုးက့ယဲၢ်ဘၣ်. သုးက့ယဲၢ်န့ၣ် ပှၤလၢဒီသကိးဒီးယၤ ယသ့ၣ်ညါလိာ်သးဒီးယၤအိၣ်ဒီဒူၣ်, ယတတဲအၢတဲသီဘၣ်. ဘၣ်သ့ၣ်သ့ၣ်န့ၣ် အဝဲသ့ၣ်သ့ၣ်ညါတၢ်အိၣ်သး တဲဝဲသ့ၣ် တဲဝဲတဘူၣ်ဘၣ် ဘၣ်သ့ၣ်သ့ၣ်သ့. နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ လၢယပှၤကလုာ်အဂီၢ်န့ၣ် အလီၢ်အိၣ်လၢယကဘၣ်တဲန့ၣ် ယကတဲလီၤ. ယၤန့ၣ် ယသူၣ်ဆူၣ်သးဂဲၤလၢယပှၤကလုာ်အဂီၢ်န့ၣ် စးထီၣ်ဖဲယထံၣ်ဘၣ် ယပှၤကလုာ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢသုးက့ယဲၢ်, ဖုဘီအိးထီၣ်တၢ်ဒုးလၢသုးက့ယဲၢ်ဒီး ယပှၤကလုာ်လၢသုးက့ယဲၢ်သ့ၣ်တဖၣ်န့ၣ် ဟဲဃ့ၢ်ထီၣ်လၢထံဆၢကီၢ်ဆၢဒီး ကနၢၤလီၤဝဲဒၣ်လၢပှၤဘၣ်ကီဘၣ်ခဲဒဲကဝီၤပူၤဒ်သိးလၢယိၤကီၢ်ပူၤ လၢကီၢ်ကၠီၣ်တဲၣ် လၢကီၢ်ဆၢ နာ်က့နာ်သက့န့ၣ် ယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တပျဲနၢၤလီၤဝဲဒၣ်လၢကနၢၤလီၤဆူအဝဲကီၢ်ကၠီၣ်တဲၣ်ပူၤဘၣ်. လၢပှၤဘၣ်ကီဘၣ်ခဲအိၣ်တၢ်အလီၢ်ဘၣ် လဲၤတဖျိဘၣ်, က့ၤလၢလီၢ်ခံအီၤက့ၤတသ့ဘၣ်, အိၣ်ဒီးတၢ်ဒုးတၢ်ယၤ, ယသးန့ၣ်ဘၣ်ဒိ, ဒ်ယမ့ၢ်ကညီဖိဒ်သိးသိးအသိးန့ၣ်, ဖဲအခါန့ၣ် ဖုဘီန့ၣ် အိးထီၣ်တၢ်ဒုးတၢ်ယၤလၢသုးက့ယဲၢ်အဆိကတၢၢ်, ဒီးကတိၤတၢ်ဖျိဖျိဖျါဖျါ ကတိၤတၢ်တဲတဲလီၤ. ဒီးပှၤဘၣ်မူဘၣ်ဒါအသုးမုၢ်သံၣ်ဘိ ထံဖိကီၢ်ဖိကမျၢၢ်ကီၢ်ပူၤကီၢ်ချၢခဲလၢာ်န့ၣ် ပှၤအခံဆီၣ်ထွဲအီၤဟ့ၣ်ဂံၢ်ဟ့ၣ်ဘါအီၤ, ခီဖျိလၢအဝဲဒၣ် ပှၤပာ်ပနီၣ်လၢပှၤဝဲအံၤန့ၣ် လၢပှၤကညီအတၢ်ကွၢ်န့ၣ်, လၢပှၤကညီအတၢ်ကွၢ်န့ၣ် ပှၤဝဲန့ၣ်ကဘၣ်မ့ၢ်ဝဲဒၣ်ကညီဒီတကလုာ်ညါအခိၣ်အနၢ်လၢကဘၣ်, ပကတဲလၢ ကဘၣ်ကဲက့ၤ အပှၤကလုာ်လၢ ပကတဲလၢ လၢသုးက့ကိးဘ့ၣ်ဒဲးန့ၣ် ကဘၣ်မ့ၢ်ဒၣ်အီၤလီၤ, ကဘၣ်မ့ၢ်ဒၣ်ဖုဘီလီၤန့ၣ်, ပှၤကညီကမျၢၢ်ကီၢ်ပူၤကီၢ်ချၢန့ၣ် ထံၣ်ကၠိအီၤဒ်န့ၣ်, နာ်က့ဘၣ်ဆၣ်ဒီး မ့မ့ၢ်ခဲခဲအံၤန့ၣ် ဖုဘီန့ၣ် ဟါမၢ်သဒၣ်ပှၤ ပတထံၣ်လၢ ကတိၤလီၤတၢ်လၢၤဘၣ်, ပတထံၣ်လၢအဝဲပာ်ဖျါထီၣ်သးလၢတၢ်စံးတၢ်ကတိၤအတၢ်ဂဲၤလိာ်လၢၤဘၣ်. လၢတၢ်န့ၣ်အဃိန့ၣ် ကမျၢၢ် လၢသုးက့တဘ့ၣ်ဘၣ်တဘ့ၣ်န့ၣ် ပဲာ်ထံနီၤဖးအီၤ, ပဲာ်ထံနီၤဖးအီၤန့ၣ် ဟဲထီၣ်ဝဲဒၣ် တခါဘၣ်တခါ တခါဘၣ်တခါနာ်က့န့ၣ် အလီၢ်အိၣ်လၢပကဘၣ်ပဲာ်ထံနီၤဖးဒီး ပကဘၣ်ပဲာ်ထံနီၤဖး ဖျါထီၣ်ပၠးအဝဲန့ၣ် ပှၤကမျၢၢ် ဒ်သိးကသ့ၣ်ညါဘၣ်ဝဲအဂီၢ် တၢ်တၢတခါန့ၣ် ဖုဘီန့ၣ် ကမျၢၢ်ပဲာ်ထံနီၤဖးန့ၣ် ခိၣ်နၢ်အတၢ်အိၣ်မူန့ၣ် တလီၤပာ်လုၢ်ပာ်ပှ့ၤလၢခိၣ်နၢ်တဂၤ အတၢ်ဟူးတၢ်ဂဲၤ အတၢ်ဖံးတၢ်မၤလၢၤဘၣ် ခဲခဲအံၤန့ၣ်. ဘၣ်မနုၤလဲၣ် ခိၣ်နၢ်တဂၤအဒူၣ်ဖိထၢဖိအဟံၣ်ဖိဃီဖိန့ၣ် မၤဒီးဝၤတအိၣ်ဘူးလိာ်သးဘၣ်, မၤဒီးဝၤတမ့ၢ်တၢ်တမံၤဃီဘၣ်, မၤဒီးဝၤ ပကတဲလဲၣ် အိၣ်နၤတကျိၤယၤတကျိၤ တလီၤဂာ်လၢခိၣ်နၢ်တဂၤ ခိၣ်နၢ်တဒူၣ်ဒီးအဟံၣ်ဖိဃီဖိအံၤတလီၤ ပကတဲလဲၣ် တလီၤပာ်လုၢ်ပာ်ပှ့ၤလၢကမျၢၢ်သ့ၣ်တဖၣ်အတၢ်ကွၢ်လၢၤဘၣ်, အတၢ်နာ်န့ၢ်အီၤလၢၤဘၣ်. ဖုဘီအတၢ်အိၣ်မူခဲခဲအံၤ ဘၣ်မနုၤလဲၣ်န့ၣ် အဝဲအတၢ်ဒုးအိၣ်ထီၣ်က့ၤဝဲဒၣ် အတၢ်ဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤသုးမုၢ်ဒိၣ်အံၤန့ၣ် မၤသးဒ်သိးဒီး တၢ်ဟ့ၣ်အဆူၣ်တကဲဘၣ်တခါ ဒ်သိးဒီးအကဖျါဒၣ်ဝဲဒ်သိးဒီး ပကတဲလဲၣ် ပှၤလၢအကဂဲၤဆၢထၢၣ်လၢ ကီၢ်သူလ့ၤသုးမုၢ်ဒိၣ်လၢကလဲၤဝဲဒ်သိးလၢ ကီၢ်ခိၣ်စီၤဘးအူကၠံဒါလီၤ ဒ်သိးဒီးအဝဲန့ၣ် ဒ်သိးဒီးသုးခိၣ်နၢၤဒါဒုးအိၣ်ထီၣ်ဝဲ လၢတၢ်သဘျ့ ဘၣ်တၢ်ဟ့ၣ်ဂံၢ်ဟ့ၣ်ဘါလၢကမျၢၢ် ဒ်သိးပှၤလၢ ပကတဲလဲၣ် ပှၤလၢ အဝဲန့ၣ် ဖုဘီအိၣ်တကပၤ အသုတဟဲက့ၤလၢသုးခိၣ်နၢၤဒါအအိၣ်တဂ့ၤန့ၣ် အခီပညီကီး ဒ်သိးဒီးမၤသဒီဝဲအမဲာ်ဒ်သိးဒီး ပမ့ၢ်အိၣ်လၢဖုဘီအိၣ်တကပၤနာ်က့ ကီၢ်သူလ့ၤသုးမုၢ်ဒိၣ်ဒၣ်ဒ်သိးသိးလီၤ. ပမ့ၢ်က့ၤလၢအဝဲန့ၣ်သုးခိၣ်နၢၤဒါအိၣ်တကပၤနာ်က့ မ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်ဒ်သိးသိးလီၤ. နာ်က့ကီၢ်သူလ့ၤသုးမုၢ်ဒိၣ်ခံဖုအံၤန့ၣ် အတၢ်လီၤဆီလိာ်သးအိၣ်, မ့မ့ၢ်ကီၢ်သူလ့ၤသုးမုၢ်ဒိၣ်လၢ ဖုဘီဒုးအိၣ်ထီၣ်တကပၤန့ၣ် ဘၣ်တၢ်ကၠီတံၢ်ဃာ်အီၤလၢ NCA အခိၣ်အနၢ်လၢ ပှၤလၢမၤသကိးမုၢ်ကျိၤဝဲၤကွာ်ဒီးဒုၣ်ဒါသ့ၣ်တဖၣ်လၢ တနီၣ်ဂဲၤလိာ်တၢ်လၢအပှၤကလုာ်အဂီၢ်လၢၤဘၣ်. မ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ကွံာ်အပှၤကလုာ်လံ. ဖုဘီအကီၢ်သူလ့ၤသုးမုၢ်ဒိၣ် ဘၣ်တၢ်ကၠီတံၢ် ဘၣ်တၢ်ခီထိတံၢ်ဃာ်အီၤလၢ မၤဒၣ်တၢ်ခွဲးတၢ်ယာ်တအိၣ်ဘၣ်, ဒုးဒၣ်အတၢ်ခွဲးတၢ်ယာ်တအိၣ်ဘၣ်. ခီဖျိလၢဘၣ်တၢ်ကၠီတံၢ်ဃာ်လၢ အဝဲန့ၣ် NCA အခိၣ်အနၢ်လၢမၤသကိးဒီးဒုၣ်ဒါသ့ၣ်တဖၣ် အတၢ်ဖီၣ်ပျံၤ အတၢ်တီခိၣ်ရိၣ်မဲ အတၢ်ကၠီတံၢ်ဃာ်အဖီလာ်, ပကွၢ်အဘူးကတၢၢ်ဒ်သိးဒီး ဖုသုးခိၣ်ကၠီမုၢ်ဟဲ အဝဲကဲဝဲဒၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် ကဲဝဲဒၣ်သုးက့ယဲၢ်အသုးက့ခိၣ်, ခီဖျိလၢအဝဲအမ့ၣ်အူကဲၤဒိၣ်, မ့ၣ်အူကဲၤဒိၣ်အခီပညီစံးတၢ်န့ၣ် ခီဖျိလၢအဝဲတဟ့ၣ်အဆူၣ်ဘၣ်, တပျဲဝဲဒၣ်ဒုၣ်ဒါကဟဲနုာ်လီၤဒိၣ်စိဒိၣ်ကမီၤဒီး ဟဲဟံးန့ၢ်ဟီၣ်ကဝီၤတၢ်ဒိၣ်စိလၢအသုးက့ယဲၢ်အပူၤဘၣ်န့ၣ် အဝဲတြီဆၢဝဲတဲတဲ, လၢတြီဆၢဝဲတဲတဲအဃိန့ၣ် NCA အခိၣ်အနၢ်သ့ၣ်တဖၣ်ကွၢ်အီၤန့ၣ်တဘၣ်ဘၣ်. အဝဲတူၢ်လိာ်ဝဲတသ့ဘၣ်အဃိန့ၣ် ပာ်အိၣ်ဘှံးဝဲတီၣ်ထီၣ်က့ၤဝဲဒၣ်သုးခိၣ်ထူကဆှီ, သုးခိၣ်ထူကဆှီထီၣ်နာ်က့ဒ်န့ၣ်အသိးလီၤ. သုးခိၣ်ထူကဆှီထီၣ်ဝံၤဒီးတယဲၢ်ဘၣ်ဒီး သုးခိၣ်ထူကဆှီလီၤလီၤ. သုးခိၣ်ထူကဆှီလီၤဝံၤန့ၣ် ပှၤလၢအက့ၤထီၣ်က့ၤသုးခိၣ်ထူကဆှီလီၢ်န့ၣ် ယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် အကဲဝဲဒၣ်သုးခိၣ်ဂံၢ်ခွံ သုးခိၣ်ဂံၢ်ခွံန့ၣ် ယနီၢ်ကစၢ်ဒၣ်ယဲ ယဆီၣ်ထွဲဘၣ်ဒံး ယဆှၢလီၤဘၣ်တၢ်တိစၢၤမၤစၢၤဒံး, အန့ၣ်ယတၢ်ကွဲးနီၣ်ကွဲးဃါအိၣ်, ယဆှၢလီၤဖဲလဲၣ်ဖဲလဲၣ်န့ၣ် ပှၤလၢအဖးဖျါထီၣ်န့ၢ်ယၤမ့ၢ်မတၤမတၤန့ၣ် ယတၢ်မၤနီၣ်မၤဃါအိၣ်ဒံးတၢ်လီၤ. သုးခိၣ်ဂံၢ်ခွံထီၣ်က့ၤခဲခဲအံၤန့ၣ် ခီဖျိလၢပှၤလၢသုးက့ယဲၢ်ပှၤလၢအတြီဆၢဒုၣ်ဒါ ဒုးတၢ်ယၤတၢ် ခီဖျိလၢ ဖုဘီ အဒုးအိၣ်ဒၣ်ဝဲကီၢ်သူလ့ၤသုးမုၢ်ဒိၣ် ဘၣ်တၢ် control အီၤလၢ NCA အခိၣ်အနၢ်သ့ၣ်တဖၣ်အဃိန့ၣ်န့ၣ် ခဲခဲန့ၣ်လၢသုးက့ယဲၢ်အပူၤန့ၣ် တၢ်အိၣ်သးန့ၣ် မၤသးဒ်သိးတၢ်ဖုၣ်ထံၣ်ဖုၣ်ထီဟဲအိၣ်ဒီး ပှၤလၢအလဲၤခးဒုၣ်ဒါ အဝဲသုးခိၣ်ဂ့ၤခွံမၤလီၢ်ဒီးလၢကဘၣ်ဟဲက့ၤဟံးထီၣ်ဝဲအရ့ ကဘၣ်လီၤတၢ်ကမၣ် လၢတၢ်န့ၣ်အဃိန့ၣ် ပှၤလၢအလဲၤတြီဆၢဒုၣ်ဒါသ့ၣ်တဖၣ်န့ၣ် ဟဲက့ၤဒီး အခီပညီတဒိး ပကတဲလၢတဒိးဖီၣ်လိာ်သးပှၤထဲခံဂၤသၢဂၤဘၣ်, မ့ၢ်ဟဲက့ၤပာ်ဖျါထီၣ်သး ကဟဲက့ၤပာ်ဖျါထီၣ်သးခဲလၢာ်, မ့ၢ်တူၢ်တၢ်ကမၣ်တူၢ်ခဲလၢာ်လီၤ, လဲၤဒ်သိးသိးလီၤ တူၢ်ခံဂၤသၢဂၤအခီပညီန့ၣ်ဘၣ်. အါန့ၢ်ဘၣ်သုးခိၣ်ဂ့ၤခွံန့ၣ် မၤသးဒ်သိးဒီး အဝဲလီၤကပၢၢ်က့ၤ မၤဝဲတဘူၣ်ဘၣ် မၤဝဲတန့ၢ်ဘၣ်. လၢတၢ်န့ၣ်အဃိန့ၣ်န့ၣ် ပမ့ၢ်ကွၢ်က့ၤဖုဘီအကီၢ်သူလ့ၤသုးမုၢ်ဒိၣ်ဝဲအံၤန့ၣ် တသဘျ့ဘၣ်, မၤဒီးတၢ်ခွဲးတၢ်ယာ်တအိၣ်ဘၣ်. မ့ၢ်မၤဒီးဒ်လဲၣ်ဒ်လဲၣ်ဂ့ၤန့ၣ် အဝဲမ့ၢ်တန့ၢ်တၢ်ကလုၢ်လၢတၢ်ဖီခိၣ်လၢ NCA သ့ၣ်တဖၣ်အခိၣ်အနၢ်အကျါဘၣ်န့ၣ် လဲၤဝဲတသ့ဘၣ်, လဲၤဝဲတန့ၢ်ဘၣ်, မၤဒီးတပၢဘၣ်. ဒီးတကးဘၣ်န့ၣ် ဖုဘီအဝဲဒၣ်အကီၢ်သူလ့ၤသုးမုၢ်ဒိၣ် ဖုဘီအတၢ်ဂဲၤဆၢထၢၣ်ထီၣ်က့ၤဝံၤ လၢဖုဘီတကပၤန့ၣ် ကလဲၤဝဲဒၣ်လၢ federal ကလဲၤဝဲဒၣ်တၢ်မုာ်တၢ်ခုၣ်အတၢ်ဒုး ကဲ ပကလဲၤက့ၤတၢ်လၢ federal တၢ်မုာ်တၢ်ခုၣ်အတၢ်ဒုးတခါအံၤန့ၣ် federal ဝဲန့ၣ် ဖုဘီကလဲၤဝဲဒ်လဲၣ်. ပှၤတနီၤနီၤဒုးတနၢ်ပၢၢ်ဘၣ်. မ့မ့ၢ်ယၤတဂၤန့ၣ် ယအဲၣ်ဒိးပဲာ်ထံနီၤဖးအီၤဒ်အံၤ, ပမ့ၢ်လဲၤအီၤလၢ federal ပမ့ၢ်လဲၤအီၤလၢတၢ်မုာ်တၢ်ခုၣ်န့ၣ် ကဘၣ်မ့ၢ်ဝဲဒ်အံၤ, လၢယၤတဂၤယတၢ်ပဲာ်ထံနီၤဖးန့ၣ်, ကဲ ကယဲၢ်မ့ၢ်သုးက့ကိးဘ့ၣ်ဒဲးအပူၤန့ၣ်, သုးက့ကိးဘ့ၣ်ဒဲးအပူၤန့ၣ် ဒုၣ်ဒါသ့ၣ်တဖၣ်န့ၣ် တဘၣ်အိၣ်လၢၤတဂ့ၤ. လၢထံဆၢကီၢ်ဆၢကယဲၢ်မ့ၢ်ဒၣ်သုးက့ကိးဘ့ၣ်ဒဲးလၢကီၢ်သူလ့ၤအဟီၣ်ကဝီၤပူၤန့ၣ် ဒုၣ်ဒါသ့ၣ်တဖၣ်တဘၣ်အိၣ်လၢၤဘၣ်. ချုး 25 ဂၤ မၤပျီဝဲ 25 ဂၤ, ချုး 35 ဂၤ မၤပျီဝဲ 35 ဂၤ, ချုး 100 မၤပျီဝဲ 100, အါန့ၢ်မ့ၢ်ဝံၤမး လၢ သုးက့နွံဘ့ၣ်အဟီၣ်ကဝီၤပူၤ လၢကညီဖိပၢဘၣ်လၢအမ့ၢ်ကညီဖိအဟီၣ်ကဝီၤ ကညီဖိအကီၢ် လၢအမ့ၢ်ဝဲဒၣ်ကီၢ်သူလ့ၤန့ၣ် ဒုၣ်ဒါတဘၣ်အိၣ်လၢၤတဂ့ၤဒီး တၢ်လဲၤတၢ်က့ၤတၢ်ဖံးအီၣ်မၤအီၣ် တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုးတဘၣ်အိၣ်လၢၤဘၣ်. ဒုၣ်ဒါတဘၣ်မၤပျံၤမၤဖုး ထံဖိကီၢ်ဖိဒီးကမျၢၢ်လၢၤဘၣ်. ဝံၤန့ၣ် ကညီဖီၣ်စုကဝဲၤလၢအလီၤဖးသ့ၣ်တဖၣ်န့ၣ် ကဘၣ်ထုးဃူက့ၤ, ကအိၣ်ဝဲဒၣ်မတၤလဲၣ် PC, DKBA, BGF ဝံၤဒီး ပှၤသၢဖုန့ၣ် ထုးဖှိၣ်က့ၤ, ကဲပှၤလၢအဟဲက့ၤသ့ၣ်တဖၣ်ကဒီး ပှၤလၢအပာ်ဖှိၣ်ထီၣ်က့ၤသးလၢ ပကတဲလဲၣ်လၢ ကညီဒီကလုာ်နီၣ်တယၢ်တဘ့ၣ်ဃီအဖီလာ်ဒီးလၢ ပဲတစ့းတခါဃီအဖီလာ် လၢပကတဲလဲၣ် တၢ်တီခိၣ်ရိၣ်မဲတခါဃီအဖီလာ် သ့ၣ်တဖၣ်န့ၣ် ပကပာ်ပနီၣ်လၢမ့ၢ်ဒၣ် ပကတဲလဲၣ် မ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်လီၤ. ဒီးပှၤလၢအမ့ၢ်တဟဲက့ၤဘၣ်သ့ၣ်တဖၣ်န့ၣ် ပကပာ်ပနီၣ်အီၤလၢ အမ့ၢ်ဒၣ်ပှၤလၢမ့ၢ်ဒၣ်ဒုၣ်ဒါလီၤ. ဒီးကဘၣ်အိၣ်ဝဲဒၣ်လၢဒုၣ်ဒါအဟီၣ်ကဝီၤပူၤလီၤ. အါန့ၢ်မးဒီးဒုၣ်ဒါန့ၣ်ကဘၣ်ကွၢ်ဝဲဒၣ် ပှၤသ့ၣ်တဖၣ်အံၤဒုး ယမ့ၢ်တမၤတၢ်နီတမံၤမံၤလၢၤဘၣ်န့ၣ် တသ့ဘၣ်. ယကဘၣ်ဃ့မၤတၢ်မုာ်တၢ်ခုၣ်ဒီးအဝဲသ့ၣ်လီၤ. ယကဘၣ်ဃ့မၤ federal ဒီးအဝဲသ့ၣ်လီၤ. အါန့ၢ်မးဒီး ဒုၣ်ဒါန့ၣ် ကဘၣ်အိၣ်က့ၤဒၣ်လၢဒုၣ်ဒါအဟီၣ်ကဝီၤဒၣ်ဝဲ, ကညီဖိ အ area ကညီဖိကဘၣ်ပၢက့ၤခဲလၢာ်, အါန့ၢ်မးဒီး မ့ၢ်ဘၣ်မၤတၢ်မုာ်တၢ်ခုၣ်, မ့ၢ်ဘၣ်မၤတၢ်မုာ်တၢ်ခုၣ်ဒီး ပကဆဲးလၤသကိးတၢ်မုာ်တၢ်ခုၣ်, နအိၣ်လၢနလီၢ် ယအိၣ်လၢယလီၢ်, ခါဆူညါခီ ပမ့ၢ်ဘၣ်သူၣ်ဒီး federal တၢ်မုာ်တၢ်ခုၣ်ကဒီး အဒိအဘူးကတၢၢ်ဒ်သိးဒီး United States ကီၢ်အမဲရကၤသိးအံၤန့ၣ် state တဘ့ၣ် ကီၢ်စဲၣ်တဘ့ၣ်န့ၣ် အဝဲသ့ၣ်ထုးဒီးဝဲ ပှၤလၢအကမၤတၢ်လၢဘျီၣ်ဒိၣ်ပူၤန့ၣ် state တဘ့ၣ်န့ၣ် ခံဂၤခံဂၤ လၢအကိးဝဲလၢ senator န့ၣ် အန့ၣ် ကနၢၤလီၤမၤတၢ်လၢဘျီၣ်ဒိၣ်အပူၤ, အဝဲန့ၣ်န့ၣ် လၢ အဒိဒ်သိးမ့မ့ၢ် ပမ့ၢ်သူၣ်ဒီး federal လၢကီၢ်ပယီၤအပူၤန့ၣ် ချင်း ကဘၣ်ပာ်ဃုာ်မၤသကိး, ကချင် ကဘၣ်ပာ်ဃုာ်မၤသကိး, ရခိုင် ကဘၣ်ပာ်ဃုာ်မၤသကိး, ရှမ်း ကဘၣ်ပာ်ဃုာ်မၤသကိး, ကယား ကဘၣ်ပာ်ဃုာ်မၤသကိး, ကရင် မွန် ကဘၣ်ပာ်ဃုာ် လၢကီၢ်စဲၣ်တဘ့ၣ်တဘ့ၣ်အပူၤန့ၣ် ကဘၣ်ပာ်ဃုာ်ဝဲဒီး ပှၤလၢအမၤတၢ်လၢဘျီၣ်ဒိၣ်ပူၤန့ၣ် ခံဂၤခံဂၤ အါန့ၢ်မးဒီး တၢ်ဃုထၢထီၣ်မ့ၢ်အိၣ်န့ၣ် ကဲကြၢးမတၤတဂၤလၢကဘၣ်ထီၣ်ကီၢ်ခိၣ်လဲၣ်, နၤဒီးရ့သးသ့ ယၤဒီးရ့သးသ့ ပှၤလၢန့ၣ်တဂၤဒီး ကွၢ်ဖဲ အခီပညီ ကွၢ်ဖဲ ပကတဲလဲၣ် ကွၢ်ဖဲ ပကတဲလဲၣ် တၢ်န့ၢ်သါ ဘူၣ်တီၢ်လၢ အခီပညီ ဟဲန့ၢ်လၢစုဒိၣ်ခီၣ်ဒိၣ်ပူၤ တၢ်ဆိၣ်ဂ့ၤမ့ၢ်ဘၣ်လၢ ကညီကထီၣ်ဘၣ် ကညီကထီၣ်ပၢဘၣ်ဒီး ကညီထီၣ်ပၢဘၣ် တၢ်ဆိၣ်ဂ့ၤမ့ၢ်ဟဲလၢအန့ၣ် အဝဲလဲၣ် ပကတဲလဲၣ် ကဆ့ၣ်ထီၣ်ပၢဘၣ်ဒီး ကဆ့ၣ်ထီၣ်ပၢဘၣ် ကလဲၤတရံးသးန့ၣ် အန့ၣ်မး ပတဲလၢ federal တၢ်မုာ်တၢ်ခုၣ်န့ၣ် မ့ၢ်ဘၣ်ပတူၢ်လိာ်သ့မး ပတူၢ်လိာ်သ့လီၤ. မးအနီၢ်ကီၢ်န့ၣ် အန့ၣ်တမ့ၢ်လၢ ပကလဲၤဝဲဒၣ်ဒ်သိးကီၢ်ခိၣ်စီၤဘးအူကၠံဒါလီၤဝဲန့ၣ် တန့ၢ်ဒံးဘၣ်. တၢ်ဝဲန့ၣ် ကမ့ၢ်ဒၣ် တၢ်ကဘၣ်သ့ၣ်ညါပာ်ပနီၣ်လၢကညီကီၢ်လီၤန့ၣ် အတမ့ၢ်ဒံးဘၣ်န့ၣ် အကမ့ၢ်ဒၣ်တၢ်ကီၢ်ပယီၤလီၤ. ထဲန့ၣ်မးန့ၣ် ပတူၢ်လိာ်တသ့ဒံးဘၣ်. လၢတၢ်န့ၣ်အဃိန့ၣ် ခဲက့မး တမ့ၢ်တၢ်နီတမံၤ နကလဲၤလၢတၢ်မုာ်တၢ်ခုၣ် အဝဲန့ၣ် ပကတဲလၢ လီၤဂာ်လၢပှၤဖိသၣ်အတၢ်ဖံးတၢ်မၤ, လီၤဂာ်လၢတၢ်ပျုၢ်အတၢ်ဖံးတၢ်မၤဝဲန့ၣ်, အန့ၣ်လၢယၤတဂၤယတၢ်ပဲာ်ထံနီၤဖးဝဲန့ၣ် ပကကွၢ်ထံထံ ဖုဘီအတၢ်ဂဲၤလိာ်တခါအံၤန့ၣ်, ဖုဘီအတၢ်လဲၤကျဲတခါအံၤန့ၣ်, မ့ၢ်တၢ်လဲၤကျဲလၢပကွၢ်အီၤဒီးလီၤဂာ်ဒ်သိးဒီးကီၢ်ခိၣ်စီၤဘးအူကၠံဒါလီၤန့ၢ်ပှၤစ့ၢ်ကီးဧါန့ၣ် ကြၢးလၢပဝဲဒၣ်ပှၤလၢအဆီၣ်ထွဲတၢ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ကဲပကက့ၤက့ၤဒီးလၢသုးခိၣ်နုာ်ဒါတကပၤဒီး သုးခိၣ်နုာ်ဒါမ့ၢ်ပှၤတဂၤလၢ တၢ်သဘျ့အိၣ်လၢအသူၣ်ကံၢ်သးလဲပူၤ, မ့ၢ်ပှၤတဂၤလၢအဲၣ်ဘၣ်အထံဖိကီၢ်ဖိဒီး အဲၣ်ဘၣ်အပှၤကမျၢၢ် သူၣ်ဆူၣ်သးဂဲၤမၤတၢ်လၢအပှၤကလုာ်အဂီၢ်, ခီဖျိလၢမၤတၢ်လၢအပှၤကလုာ်အဂီၢ်အဃိန့ၣ် NCA ခိၣ်နၢ်ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် တူၢ်လိာ်ဝဲတန့ၢ်ဘၣ်အဃိဒီး ပာ်ပတုာ်ကွံာ်အီၤ, ခီဖျိလၢပာ်ပတုာ်ကွံာ်အီၤအဃိန့ၣ်န့ၣ် အဝဲဒၣ်ဖံးက့ၤမၤက့ၤတၢ်တသ့လၢၤဘၣ်. ပကသူဝဲတၢ်ကတိၤ ပကသူတၢ်ကတိၤဒ်အံၤ ပှၤတဒူၣ်, ပှၤတဂၤပှၤတဒူၣ် အဲၣ်ဘၢပှၤ, ပသ့ၣ်ညါ တကးဘၣ်ထူဖျိးပှၤ, ပမ့ၢ်တဃုကျဲလၢအသီနီဘိဘိလၢပကဖံးတၢ်မၤတၢ်လၢၤဘၣ်ဒီး, ပမ့ၢ်တသူထီၣ်က့ၤ တၢ်လဲၤကျဲလၢအသီဘၣ်ဒီး ပအိၣ်ဒ်အံၤတသ့ဘၣ်. ပမ့ၢ်အိၣ်ဒ်အံၤန့ၣ် အန့ၣ်လၢသုးခိၣ်နုာ် အန့ၣ်ယတဲခဲန့ၣ်လၢသုးခိၣ်နုာ်ဒါအလီၢ် ပမ့ၢ်အိၣ်ဒၣ်ဒ်အံၤန့ၣ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ကဆှၢလီၤဒီးပပှၤဒီတကလုာ်ညါအံၤ ဆူဒၣ်တၢ်ကွၢ်ကီအလီၢ်လီၤန့ၣ် ယအိၣ်ဒ်အံၤတသ့လၢၤဘၣ် ယကဘၣ်မၤတၢ်တမံၤမံၤလီၤန့ၣ် သုးခိၣ်ကျၢၢ်နုာ်ဒါန့ၣ် ဒုးအိၣ်ထီၣ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်ဝဲအံၤန့ၣ် ဘၣ်တၢ်ဆီၣ်ထွဲဒီးဟ့ၣ်ဂံၢ်ဟ့ၣ်ဘါအီၤလၢကမျၢၢ် ဒီးဖံးတၢ်မၤတၢ်သဘျ့, ပှၤလၢအကတြီအီၤန့ၣ် အိၣ်ဒၣ်အနီၢ်ကစၢ်ဒၣ်ဝဲလီၤ. တၢ်ကလုာ်ခဲလၢာ်ခဲဆ့န့ၣ် ကဘၣ်ဟဲလၢအီၤလီၤ. ဟူးဂဲၤကၢ် ဖံးမၤကၢ်, ဒုးအိၣ်ထီၣ်ကၢ်, တၢ်လၢအမ့ၢ်ကဲဘျုးကဲဖှိၣ်ဒီးအမ့ၢ်လဲၤထီၣ်လဲၤထီန့ၣ် မၤကၢ်, အန့ၣ်ကဟဲသးလၢအီၤ, လၢဘၣ်တၢ်ဒုးအိၣ်ထီၣ်လၢကမျၢၢ် တၢ်တမံၤလၢ်လၢ်လၢကမျၢၢ်မ့ၢ်အိၣ်အလီၢ်ခံ ဒီးကမျၢၢ်မ့ၢ်ဒိးန့ၢ်ဘၣ်တၢ်ဆီၣ်ထွဲလၢကမျၢၢ်န့ၣ် ဆံးဆံးဖိနာ်က့န့ၣ် ကဲထီၣ်လၢတၢ်ဖးဒိၣ်သ့ တၢ်လီၤဘီလီၤမုၢ်သ့, တၢ်လၢယဘၣ်သးဟ့ၣ်ဂံၢ်ဟ့ၣ်ဘါပှၤလၢအဆီၣ်ထွဲတၢ်သ့ၣ်တဖၣ် ဒီးတၢ်တခါလၢအမ့ၢ်တဟဲလၢကမျၢၢ်ဘၣ်ဒီး ကမျၢၢ်တူၢ်လိာ်မ့ၢ်တသ့ဘၣ်, ကမျၢၢ်မ့ၢ်တဘၣ်သးလဲၤဃုာ်တၢ်ဒီးအီၤဘၣ်န့ၣ် အဂံၢ်အဘါမ့ၢ်ဆူၣ်နာ်က့န့ၣ် ကယီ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 န့ၣ် တဘျီတစဲး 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 တဘျီတစဲးန့ၣ် ဟါမၢ်ဝဲသ့လီၤ. မ့မ့ၢ်ပှၤလၢအဘၣ်တၢ်ဟ့ၣ်ဂံၢ်ဟ့ၣ်ဘါလၢကမျၢၢ်အဂီၢ်န့ၣ် ဒိၣ်ထီၣ်ဝဲဒၣ်ကွ့ၢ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 ်သ့လီၤ. လၢယနီၢ်ကစၢ်ယတၢ်ကွၢ်တဂၤန့ၣ် လၢပှၤကညီအတၢ်ကွၢ်န့ၣ် ဖုဘီန့ၣ်ကဘၣ်မ့ၢ်ဝဲဒၣ် ကညီဒီတကလုာ်ညါ အခိၣ်အနၢ်လၢကဘၣ်ဆှၢက့ၤအပှၤကလုာ်သ့ၣ်တဖၣ် ပကသူဝဲတၢ်ကတိၤလၢနီၢ်သးတကပၤန့ၣ် လၢကဘၣ်ဆှၢက့ၤအပှၤကလုာ်သ့ၣ်တဖၣ်လၢတၢ်အုၣ်က့ၤခီၣ်က့ၤ လၢတၢ်မုာ်တၢ်ခုၣ် အန့ၣ်လၢပှၤကညီအတၢ်ကွၢ်န့ၣ် လၢယၤတဂၤယတၢ်ကွၢ်န့ၣ် လၢအပူၤကွံာ်န့ၣ် လၢပတၢ်အိၣ်ဖှိၣ်အပူၤ တဘျီတခီၣ်တဘျီလၢ်လၢ်ဖဲပမ့ၢ်အိၣ်ဖှိၣ်ဘၣ်န့ၣ် ပှၤသံကွၢ်ဝဲဒၣ် ကဲဖုဘီဒီးသုးခိၣ်ကျၢၢ်နၢၤဒါခံဂၤအံၤန့ၣ် အခီပညီန့ၣ် သုကဲဖဲလဲၣ်ဂၤလဲၣ်. ယဲလၢတၢ်အိၣ်ဖှိၣ်ပူၤန့ၣ် ယတဲလီၤ ပှၤခံဂၤကွၢ်ဖဲကန့ၢ်တဂၤလီၤ. မ့ၢ်ထီၣ်ဘၣ်လၢဖုဘီသ့ၣ်ယတူၢ်လိာ်သ့, မ့ၢ်ထီၣ်ဘၣ်လၢသုးခိၣ်နၢၤဒါသ့ၣ်ယတူၢ်လိာ်သ့. အန့ၣ် ဘၣ်မနုၤလဲၣ် ဖုဘီအတၢ်အိၣ်ဆၢထၢၣ်လၢအပူၤကွံာ်န့ၣ် ပကတဲလၢ ယထံၣ်ဃုာ်ဒီးအီၤ, နာ်က့မ့မ့ၢ်ခဲခဲအံၤ ဖုဘီအတၢ်အိၣ်ဆၢထၢၣ်တခါအံၤခီဒီး ပှၤမ့ၢ်သံကွၢ်ဘၣ်ဖုးယၤလၢတကတီၢ်ညါအံၤခီဒီး ယဆိကမိၣ်ယကအိၣ်ဒၣ်ဆူသုးခိၣ်ကျၢၢ်နၢၤဒါအိၣ်တကပၤ ဘၣ်မနုၤလဲၣ် အဝဲတၢ်လဲၤကျဲတခါအံၤ ယကွၢ်ဒီး တမ့ၢ်ဒ်သိးကီၢ်ခိၣ်စီၤဘးအူကၠံဒါလီၤဝဲဘၣ်ဒီး အ federal တခါအံၤ ယကွၢ်လီၤဂာ်ဘၣ်ယၤလၢတၢ်ဖိသၣ်တၢ်ဂဲၤလိာ်ကွဲဘၣ်ယၤ ဒုၣ်ဒါအိၣ်ပှဲၤနဟီၣ်ကဝီၤပူၤ ဒုၣ်ဒါအိၣ်ပှဲၤသုးက့ကိးဘ့ၣ်ဒဲးအပူၤ နပှၤကလုာ် လီၤပြံလီၤပြါလီၤဖးသ့ၣ်တဖၣ်န့ၣ် တမၤဃူမၤဖိးနီတကဲး နကလဲၤဘၣ်ဃီလၢ federal န့ၣ် ကန့ၢ်ဝဲလၢကျဲဒ်လဲၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကအိၣ်ခိးကွၢ်, ပကအိၣ်ခိးကွၢ်အဝဲဒၣ်လဲၤကျဲတခါအံၤ ကမၤအသးဒ်လဲၣ်. နာ်က့မ့မ့ၢ်လၢပှၤလၢအကဆၢထၢၣ်ဃုာ်ဝဲဒၣ်ဒီးသုးခိၣ်နၢၤဒါသ့ၣ်တဖၣ်ဃီဒီး မ်သုသုတ အဝဲန့ၣ် သူၣ်ဒ့ဒီသးဒ့ဒီနီတဂၤတဂ့ၤန့ၣ် မ့ၢ်တၢ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါဒီးပဲာ်ထံနီၤဖး လၢဘၣ်ဃးဒီးတၢ်ဂ့ၢ်ခံခါတခါလၢတကတီၢ်ညါအံၤန့ၣ်လီၤ. ဒီးတၢ်သၢခါတခါဃီန့ၣ် အဝဲဘၣ်ဃးဝဲဒၣ်ဒီး လီၤဆီဆီဒီးပှၤလၢအသူၣ်ဆူၣ်သးဂဲၤဆီၣ်ထွဲအပှၤကလုာ်လၢအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် သုဘၣ်အိၣ်ဒီးတၢ်ပလီၢ်သး ခဲခဲအံၤန့ၣ် ဒုၣ်ဒါန့ၣ် ပျၢ်လီၤဝဲဒၣ်အပှၤလၢကဃုဃိထံဝဲဒၣ်ပှၤလၢအဆီၣ်ထွဲတၢ်ဟူးဂဲၤလၢအပှၤကလုာ်အဂီၢ်သ့ၣ်တဖၣ် တုၤဒၣ်လဲာ်လၢခဲခဲန့ၣ် အိးထီၣ်ဝဲဒၣ်တၢ်ခွဲးတၢ်ယာ်လၢကဒိးန့ၢ်ဝဲဒၣ် visa ဒ်သိးဒီး အဝဲ passport လၢလဲၤဖျိက့ၤဖျိညီညီ ဖဲကဒိဝဲ visa ဝဲကဒိဝဲဒၣ် passport အဆၢကတီၢ်ခါန့ၣ် ကဃ့ကွၢ်သု document ကဃ့ကွၢ်သု phone သ့ၣ်မ့ၢ်ဂ့ၤ ကဆဲးကွၢ်ဝဲ ပှၤဝဲအံၤအတၢ်ဘၣ်ထွဲလိာ်သးအိၣ်ဒီးမတၤမတၤ အိၣ်တၢ်လီၢ်ဖဲလဲၣ်ဖဲလဲၣ် ဒူသဝီဖဲလဲၣ် ကီၢ်ရ့ၣ်ကီၢ်ဆၣ်အိၣ်ဖဲလဲၣ် ဝ့ၢ်ဖဲလဲၣ်ဝဲန့ၣ် ဘီဃီန့ၣ် ကလူၤဃုသ့ၣ်ညါဝဲလၢသုဆူၣ်သုမၢသုဘူးသုဒ့ၣ်ဒီး ကမၤကီမၤခဲသုဒီး အဝဲန့ၣ် အခီပညီဃီဒ်သိးဒီး တၢ်ဆီၣ်ထွဲမၤစၢၤသ့ၣ်တဖၣ် ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်လၢအဂဲၤဆၢထၢၣ်ဒီး လၢကလဲၤဝဲဒ်သိးကီၢ်ခိၣ်စီၤဘးအူကၠံအတၢ်ဒါလီၤန့ၢ်ပှၤအကျဲသနူအသိး အဂံၢ်သုတဆူၣ်လၢၤတဂ့ၤန့ၣ် အဒုၣ်ဒါန့ၣ် အိၣ်ဒီးတၢ်ကူၣ်တရံးဒ်န့ၣ်တခါအဃိန့ၣ် ယသးအိၣ်ဟဲဟ့ၣ်ပလီၢ်ဘၣ် ပှၤလၢအဝဲန့ၣ် ဟူးဂဲၤဖံးမၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် သုကအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ် မ့ၢ်ဒၣ်ယတၢ်ကတိၤ ဟ့ၣ်ပလီၢ်သု ဒီးတၢ်ပဲာ်ထံနီၤဖးတဆံးတက့ၢ်လၢတကတီၢ်တအါတစှၤလၢတကတီၢ်ညါအံၤန့ၣ်လီၤ. မ်ယွၤဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါကိးဂၤဒဲးလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် မ့ၢ်တၢ်ကတိၤ ဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုး.